ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, ယဆိကမိၣ်သးလၢတၢ်ဂီၤသ့ၣ်တဖၣ်အံၤ ဒီပုၢ်ဒီဝဲၢ်ကသ့ၣ်နီၣ်ထီၣ်က့ၤနီၤ, ဖဲအပူၤကွံာ်ယလဲၤမၤစၢၤဘၣ်တၢ်တဂၤအံၤ ခံဘျီသၢဘျီညါနီၤ, ဒီးပစံးဘျုးစံးဖှိၣ်ဘၣ်စ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ် လၢသုဆှၢဃီၤတၢ်မၤစၢၤ လၢကးကီအဂီၢ်, တၢ်တဂၤအံၤန့ၣ် အဝဲတမ့ၢ်ကညီကလုာ်ဘၣ်, မ့ၢ်ဝဲဒၣ် မ့ၢ်အီၤတကလုာ်, မ့ၢ်အီၤတကလုာ်လၢအဝဲ ပကိးဝဲဒၣ်လၢ မူစၢၣ်နီၤ, အဃိသတးဒီး ပှၤတဂၤအံၤ ပှၤလီၤသးကညီၤဒိၣ်မးနီၤ, ဖဲတနံၤညါအံၤလီၤနီၤ, ဖဲမုၢ်ဆါခီနီၤ ယလဲၤဆှၢယသရၣ်မုၣ်နီၤ လၢလၢၢ်ဟ့ပူၤဒီး ဟဲက့ၤလၢကျဲဒီး အဝဲဒၣ် ယသရၣ်မုၣ်အတကိး ကဲကသံၣ်သရၣ်မုၣ်တဂၤနီၤ အိၣ်ဝဲဒၣ်လၢမဲၢ်ဆီးတၢ်ဆါဟံၣ်, အဝဲဒၣ်ဆှၢဃီၤဝဲဒၣ် အတၢ်ကွဲးနီၤ လၢ Messenger ပူၤ, အဝဲတဲဝဲဒၣ်လၢ ကးကီန့ၣ်တအိၣ်လၢၤဘၣ် တဲဝဲဒၣ်, မ့ၢ်နသ့ၣ်ညါစ့ၢ်ကီးဧါ တဲဝဲဒၣ်ဒ်န့ၣ်မး, ဒီးယဲဒၣ်ဃီ ယကရီတဲဘၣ်ယသရၣ်မုၣ်န့ၣ်လၢ တသ့ၣ်ညါတၢ်နီတမံၤလံဘၣ်နီၤ လၢပှၤတဂၤအံၤန့ၣ် အတအိၣ်လၢၤဘၣ်န့ၣ် ဒီးယသံကွၢ်သံဒိးအါထီၣ်ကဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်မၤသးဒ်လဲၣ်, လဲၤသးဒ်လဲၣ်အဂ့ၢ်အကျိၤန့ၣ်လီၤ. ဒီးယနၢ်ဟူဘၣ်က့ၤတၢ်စံးဆၢန့ၣ် မၤဘၣ်ဒိယသးဒိၣ်မးနီၤ, ပှၤတဂၤအံၤန့ၣ် အတအိၣ်လၢၤဘၣ် တမ့ၢ်ဖဲတနံၤညါအံၤဘၣ်, တမ့ၢ်ဖဲမဟါဘၣ်, ဘၣ်ဆၣ်နာ်က့ဒီး ကးကီတအိၣ်လၢၤဘၣ်လၢလါထီၣ် 6 သီလံ, တနံၤညါအံၤန့ၣ် 13 သီညါ, ကးကီတအိၣ်လၢၤဘၣ်န့ၣ် တဘျုးသီလံနီၤ, 6, 7, 8, 9, 10, 11, 12, 13 ခဲလၢာ်န့ၣ် 7 သီလံ, နီၤထီၣ်ဘးတနွံပှဲၤပှဲၤ ပှၤတလဲၤအိၣ်အီၤနီတဂၤဘၣ် တဲဝဲဒၣ်လၢတၢ်ဆါဟံၣ်န့ၣ်, ဝံၤဘျီန့ၣ် အကၠိၣ်ဒၣ်လဲာ်န့ၣ် အဘူးအတံၢ် တလဲၤဟံးက့ၤအီၤနီတဂၤဒံးဘၣ် တုၤလၢမုၢ်မဆါတနံၤညါအံၤ, ဒီးယနၢ်ဟူကန့ၣ်ဘျီန့ၣ်အံၤ မၤဘၣ်ဒိယသူၣ်မၤဘၣ်ဒိယသးဒိၣ်မးလၢ ယတဲက့ၤတၢ်တသ့ ယတဲက့ၤတၢ်တဘၣ်လၢၤဘၣ်, ဘၣ်မနုၤအဃိသတးလဲၣ်, အဝဲဒၣ်ပှၤဘၣ်သူၣ်ဟ့သးဟ့ ပှၤဘၣ်သးဘၣ်အၢအီၤ ပှၤတအဲၣ်ပှၤတကွံညီအီၤဘၣ်အပတီၢ်တုၤလၢညါအံၤ, အဃိန့ၣ်ဒီး ဒ်သိးဒီးယတၢ်သ့ၣ်ညါအသိးဒီး အဝဲဒၣ်ကဘၣ်မံနီၤဝဲဒၣ်လၢ တၢ်ဆါဟံၣ်အတၢ်စူၣ်ချံၣ်ဒၢအပူၤဖဲန့ၣ်န့ၣ်လီၤ. အခီပညီန့ၣ် တလဲၤဘၣ်တက့ၤဘၣ်နီတပူၤလၢၤဘၣ်, အဘူးအတံၢ်တဂၤမးတလဲၤပာ်ဖျါထီၣ်အသးဘၣ်. ယဆိကမိၣ်သးကဟဲသးခီဖျိလၢမ့ၢ်ကျိၣ်စ့တအိၣ်ဘၣ်ခီဧါ, မ့တမ့ၢ်ဘၣ်ခီ ကဟဲသးခီဖျိလၢမ့ၢ်ပှၤတဘၣ်သးကနၣ်ဃုာ်အီၤဘၣ်ခီဧါ, အဘူးအတံၢ်မ့ၢ်အိၣ်သနာ်က့ဒီး မ့ၢ်ပှၤတဘၣ်သးပာ်သ့ၣ်ညါသး ပှၤတဘၣ်သးပာ်ဘူးပာ်တံၢ်လၢအီၤဘၣ်အဃိဧါ, အဃိသတးန့ၣ်ဒီး မၤတဘၣ်ဘၣ်. အနီၢ်ကီၢ်န့ၣ် ပှၤမ့ၢ်အိၣ်ဒီး ပှၤမ့ၢ်ကဲဘူးတံၢ်တဂၤဂၤမ့ၢ်နီၤ, နလဲၤ sign ထိလီၤတထံၣ်လီၤ လၢတၢ်ဆါဟံၣ်ပူၤန့ၣ်, ထုးထီၣ်ကွံာ်ပှၤကၠိၣ်တခါအံၤ ဝံၤဘျီန့ၣ်ဒီး နအးလီၤက့ၤလၢ foundation တခါခါ, လၢဝ့ၢ်မဲဆီးပူၤန့ၣ် foundation အိၣ်တခါခံခါညါ, လၢအဝဲဒၣ်အမၤဝံၤမၤတဲာ်က့ၤပှၤကၠိၣ်ကကအံၤန့ၣ် အဃိသတးဒီးန့ၣ်ဒီး ပှၤတဟဲ sign ထိလီၤမံၤနီတဂၤဘၣ်အဃိန့ၣ်ဒီး အဝဲဒၣ်အကၠိၣ်န့ၣ် ပှၤလဲၤဟံးထီၣ်ဖီၣ်ထီၣ်တသ့ဘၣ်, ပှၤကက့ၤဒွဲၣ် ပှၤကက့ၤကုၢ်ဝဲဒၣ်ဒီး တသ့စ့ၢ်ကီးဘၣ်, အိၣ်ဒီးအဝဲဒၣ် ပကတဲတ့ၢ်မးထံကီၢ် အတၢ်ပာ်ပနီၣ်သ့ၣ်တဖၣ်, အဃိသတးန့ၣ်ဒီး ယဲဒၣ်နာ်က့ ယဆိကမိၣ်သးလၢမ့ၢ်သ့န့ၣ်ဒီး ယဘၣ်သးလဲၤထုးထီၣ်ကွံာ်က့ၤ ဘၣ်ဆၣ်နာ်က့ဒီး ဒ်သိးယတဲန့ၣ်လီၤ. အဒိယဲဒၣ်ယတမ့ၢ်အဘူးအတံၢ်ဘၣ်, ယမ့ၢ်လဲၤထုးထီၣ် ယမ့ၢ် sign ထိလီၤ မုၢ်တနံၤ အဘူးအတံၢ်မ့ၢ်သ့ၣ်ညါဒီး အဘူးအတံၢ်မ့ၢ်ပၢၢ်ထီၣ် မ့ၢ်တဲဝဲဒၣ်အ့ သးဖိဒိၣ်ဧါ သးဒ့ခွါ သးကၠီဧါတဂၤအံၤန့ၣ် အကၠိၣ်လဲၤက့ၤဖဲလဲၣ်, ခဲကီးတၢ်ဒဲးဘးကလီၤစုာ်ဒီးလၢယခိၣ်ဒီးလီၤ. အဃိသတးဒီးန့ၣ်ဒီး ဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ် လၢပှၤတဂၤအံၤပှၤဖးလီၤသးကညီၤညါ, သံလံမးန့ၣ် ဘူးတံၢ်တလဲၤမၤဘူးတလဲၤမၤတံၢ်အီၤလၢၤဘၣ်, တလဲၤဟံးက့ၤအကၠိၣ်နီတဂၤဘၣ်တုၤလၢဆၢကတီၢ်ခါအံၤ, အဃိသတးန့ၣ်ဒီး ယဲဒၣ်ယလဲၤမၤစၢၤဘၣ် တဘျုးဘျီအဃိသတးနီၤန့ၣ်ဒီး ယသးကညီၤဘၣ်အီၤ, မ့ၢ်တဲလိၤလိၤယသးကညီၤဘၣ်အီၤဒိၣ်မးလီၤ. ဘၣ်မတၤဒ်လဲၣ် အဝဲဒၣ်ကဘၣ်မ့ၢ်ပှၤလၢအတၢ်ဝံၤအၢထဲထဲညါမးန့ၣ် ယတဲတသ့လၢၤဘၣ်. အနီၢ်ကီၢ်န့ၣ် ယမ့ၢ်သ့ၣ်ညါနီၤ ပှၤမ့ၢ်တဲကျၢၤယၤလၢအလဲၤထီၣ်တၢ်ဆါဟံၣ်န့ၣ် ယကလဲၤအိၣ်သကိးဒံး, အအံၤန့ၣ် ယတသ့ၣ်ညါတၢ်နီတမံၤဘၣ်. သံပူၤကွံာ် 7 သီလံမးန့ၣ် ပှၤသ့ၣ်ညါက့ၤတၢ်ကစီၣ်လီၤ. အဃိသတးဒီး ဒုးသ့ၣ်ညါက့ၤတမူတကိးသ့ၣ်တဖၣ် လၢကးကီတအိၣ်လၢၤဘၣ်, ဒုးသ့ၣ်ညါဆိတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.